ကီတၢ်ခဲ တၢ်တြီမၤတံာ်တာ်သ့ၣ်တဖၣ်အကလုာ်ကလုာ်မ့ၢ်အဃိ ပစံးဘျုးက့ၤကစၢ်ဘျုးဖှိၣ်တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒီးပၢ်ယွၤအလီၢ်မူခိၣ် ဆၢကတီၢ်ခဲအံၤ ပဝဲခးတၢ် ခိၣ်နၢ်သရၣ်သမူသ့ၣ်တဖၣ် ပကဘၣ်ဟံးန့ၢ်တၢ်ဆၢကတီၢ် လၢတကတီၢ်အံၤစ့ၢ်ကီးန့ၣ်လီၤ. ကစၢ်သးဘိ ကအိၣ်ပိာ်မၤစၢၤပှၤလၢပတၢ်ဘူၣ်တၢ်ဘါတကတီၢ်ညါအပူၤ, ကစၢ်ကလုၢ်ကထါလၢပကနၢ်ဟူအီၤသ့ၣ်တဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢ တၢ်ဃ့သူၣ်ကံၢ်သးညါ တၢ်လၢအကသီၣ်ထီၣ်တမံၤဘၣ်တမံၤ ကကဲထီၣ်တၢ်လုၢ်နၢမူစီဆှံ ဒီးကတုၤထီၣ်ဘၣ်ဆူကစၢ်သးဘိအိၣ်ကသ့အဂီၢ် ဆိၣ်ဂ့ၤဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ကစၢ်ကတူၢ်လိာ်ပတၢ်ဘူၣ်တၢ်ဘါတကတီၢ်အံၤ, နၣ်ရံၣ်တၢ်ဆၢကတီၢ်တၢ်ခဲလၢာ်လၢအိၣ်လီၤတဲာ်သ့ၣ်တဖၣ် ပဒိးအးလီၤပသးဆူကစၢ်စုပူၤလၢာ်ဆ့န့ၣ်လီၤ. ပပၢ်ဆှၢဘၣ်ဒ်တၢ်ဘၣ်နသး ပဃ့ထၢလၢနဖိခွါခရံာ်မ့ၢ်လီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပပုၢ်ဒ့မုၣ်သရၣ်မုၣ်လၢ အိးထီၣ်န့ၢ်ဘၣ်တၢ်ဘါတဘျီအံၤလၢတၢ်ထုကဖၣ်အဃိန့ၣ်လီၤ. အခဲအံၤ ပဝဲယွၤအပှၤဂီၢ်မုၢ်ကိးဂၤဒဲး ပကဝံသးစူၤဂဲၤဆၢထၢၣ်သးအိၣ်စံးထီၣ်ပတြၢၤသကိးကစၢ်ယွၤလၢ ထါသးဝံၣ်အသီ 225, အသီ 225 တၢ်နာ် အိၣ်ဝဲဒၣ်လွံၢ်ဆၢန့ၣ်လီၤ. ဒီးနၣ်ရံၣ်ခဲအံၤ ပကဖးဒိကနၣ်သကိး လံာ်စီဆှံဖိတတီၤ ဒ်ပသရၣ်မုၣ်လၢကလိၣ်လိၣ်အီဘၣ်လၢကစၢ်ယွၤအကလုၢ်ကထါဃုထၢဝဲဒၣ်အသိး, ဖျါဝဲဒၣ်ဖဲလံာ်ယဲၢ်မိၤၡ့အဆၢဒိၣ် 31 အဆၢဖိ 8 န့ၣ်လီၤ. လံာ်ယဲၢ်မိၤၡ့အဆၢဒိၣ် 31 အဆၢဖိ 8, ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. ပကဖးကဒီးတဘျီ, ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. ကတီၢ်နၣ်ရံၣ်ခဲအံၤန့ၣ် ပက့ၤလီၤက့ၤတၢ်ဆၢကတီၢ်ဆူ ပဝဲၢ်မုၣ်သရၣ်မုၣ်မးကဲ လၢကလိၣ်လိၣ်အီဘၣ်လၢကစၢ်ယွၤအကလုၢ်ကထါအစုပူၤလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ဆိဒီးစံးဘျုးစံးဖှိၣ်ဘၣ်ကစၢ်ယွၤဒိၣ်မး လၢဆိၣ်ဂ့ၤပှၤ ဒီးပၢဆှၢပှၤ ပမုၢ်နံၤမုၢ်သီသ့ၣ်တဖၣ်တသီဘၣ်တသီ, ဒီးဒ်န့ၣ်အသိးန့ၣ် ဒီးတနံၤညါအံၤဒ်မ့ၢ်ဝဲဒၣ်တၢ်ဘျုးတၢ်အီၣ် တၢ်ထုကဖၣ် ဒီးပအိၣ်ဒီးတၢ်ဘူၣ်တၢ်ဘါဆၢကတီၢ်တကတီၢ်ဘၣ်တကတီၢ်, ဒီးခဲအံၤဒ်မ့ၢ်လၢခးတၢ်အဝဲၤကျိၤ ကဘၣ်ဟံးန့ၢ်တၢ်ဘူၣ်တၢ်ဘါဆၢကတီၢ်, ဒီးယမၤန့ၢ်ဝဲ တၢ်ခွဲးတၢ်ယာ်မ့ၢ်နီၤ လၢယကဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးမ့ၢ်ဒၣ်တၢ်ဒုးသ့ၣ်နီၣ်ထီၣ် ပဝဲယွၤအပှၤဂီၢ်မုၢ်သ့ၣ်တဖၣ် လၢနီၢ်သးအဂံၢ်အဘါ လၢပတၢ်အိၣ်မူဆူမဲာ်ညါခီ လၢပကအိၣ်မူဒီးလဲၤအဂီၢ်န့ၣ်လီၤ. ဒီးယပာ်လီၤယဲဒၣ်တၢ်ဂ့ၢ်အခိၣ်တီဒ်န့ၣ် မ့ၢ်ဝဲဒၣ်လၢတၢ်နာ်အပူၤန့ၣ် ပျံၤတၢ်တဂ့ၤ, ဒီးတုၤအိၣ်နဖီတၢၣ်တက့ၢ်. လၢတၢ်နာ်ကစၢ်ယွၤအပူၤန့ၣ် ပျံၤတၢ်တဂ့ၤ, ဒီးတုၤအိၣ်နဖီတၢၣ်တက့ၢ်. ပဝဲသ့ၣ်တဖၣ်န့ၣ်လီၤ ပသ့ၣ်ညါဘၣ်နီၤ, တုၤမ့ၢ် ပမ့ၢ်ပာ်လီၤတၢ်ပညိၣ်ပဖီတၢၣ်, ပမ့ၢ်အိၣ်ဒီး ပာ်လီၤသးလၢပကမၤတၢ်တခါခါမ့ၢ်နီၤ, ပကစးထီၣ်မၤအီၤန့ၣ် ပဝဲသ့ၣ်တဖၣ်န့ၣ် အါတက့ၢ်ဒ်ပကအိၣ်ဒီး တၢ်သူၣ်ကနီၣ်သးကနီၣ်, ပကအိၣ်ဒီးတၢ်သူၣ်ပိၢ်သးဝး, ဒီးတၢ်လၢပဆၢမၤအီၤတခါ, ဒီးပကမၤအီၤပကလဲၤအီၤန့ၣ် သးလၢအိၣ်ဒီးတၢ်သူၣ်ပိၢ်သးဝးတၢ်သးကနီၣ်အံၤန့ၣ် ကမ့ၢ်တၢ်လၢအလုၢ်ဘၢပှၤဒိၣ်စိပှၤန့ၣ်လီၤ. ဒီးမၤသးဒ်သိး ပကွၢ်တၢ်လၢပကမၤအီၤနီၤ, ပကွၢ်ပဖီတၢၣ်ဖးဒိၣ်လၢပမဲာ်ညါန့ၣ် မ့ၢ်တၢ်လၢအမၤပျံၤပှၤမ့ၢ်နီၤ, ကဲသးဒ်န့ၣ် လၢတၢ်သူၣ်ကနီၣ်သးကနီၣ်အဃိသတးန့ၣ်, အဃိလၢတၢ်နာ်အပူၤန့ၣ် ပသုတအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ လၢပကလဲၤဆူညါအဂီၢ်န့ၣ် ပကကွၢ်ဆၢၣ်မဲာ်ဒီး ပကလဲၤဒ်လဲၣ်, ပကကွၢ်ဆၢၣ်မဲာ် တၢ်လၢပကဘၣ်လဲၤခီဖျိန့ၣ် တၢ်ကီတၢ်ခဲကအိၣ်လီၤန့ၣ် တမ့ၢ်လၢတၢ်လၢအကလဲၤဘျ့ဘျ့ဆှီဆှီခဲလၢာ်ဘၣ်. အဃိသတးန့ၣ်န့ၣ် ပကကွၢ်ဆၢၣ်မဲာ် ပတၢ်လဲၤတၢ်အပူၤအံၤန့ၣ် ပကလဲၤဒ်လဲၣ်န့ၣ် အကျဲအိၣ်ဝဲဒၣ်လွံၢ်ဘီ လၢယအဲၣ်ဒိးဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်ပဝဲသ့ၣ်တဖၣ် မ့ၢ်တၢ်လၢပလဲၤ ပမၤညီနုၢ်ကစီဒီ, ဘၣ်ဆၣ်မ့ၢ်တၢ်လၢ ပဒုးသ့ၣ်နီၣ်ထီၣ်က့ၤအီၤ ဒီးပကဟံးန့ၢ်က့ၤတၢ်မၤလိ ဒီးပကမၤလိအါထီၣ်အဂီၢ်န့ၣ်လီၤ. တၢ်တၢတခါ လၢပကဘၣ်မၤတၢ်န့ၣ် တဲဒၣ် ပကဘၣ်အၢၣ်လီၤတူၢ်လိာ် ကစၢ်ယွၤန့ၣ်အိၣ်ဝဲလီၤ. မ့တမ့ၢ်နီၤ ပဘၣ်အၢၣ်လီၤတူၢ်လိာ်လၢ ကစၢ်ယွၤအတၢ်မ့ၢ်တၢ်န့ၣ် ပကဘၣ်သ့ၣ်ညါအီၤလီၤ. Acknowledge God's presence အဝဲန့ၣ် ပကဘၣ်သ့ၣ်ညါဝဲဒၣ်. ဒီးဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒ်န့ၣ်နီၤ ပဝဲသ့ၣ်တဖၣ်ဒ်န့ၣ် ပနာ်လီၤတံၢ်သ့လၢ ကစၢ်ယွၤန့ၣ် အိၣ်ဒီးပှၤလၢပတၢ်အိၣ်မူအပူၤ, လၢပတၢ်လဲၤအပူၤ, ဒီးကစၢ်ယွၤန့ၣ် ဒုးလဲၤခီဖျိပှၤ, ဒုးလဲၤခီဖျိ ပတၢ်အိၣ်မူအတၢ်အိၣ်သး ဃုာ်ဒီးပတၢ်တိာ်ပာ်ပတၢ်ပညိၣ်ဖးဒိၣ်သ့ၣ်တဖၣ်န့ၣ် အဝဲန့ၣ် ခီဖျိတၢ်လီၤလၢကစၢ်ယွၤလီၤ. ကစၢ်ယွၤန့ၣ် ဒုးလဲၤခီဖျိပှၤအိၣ်ဒီးပှၤအဃိန့ၣ်လီၤ. အဃိသတးန့ၣ် ယဲၢ်မိၤၡ့အဆၢဒိၣ် 31 အဆၢဖိ 8 န့ၣ် တဲဝဲဒၣ်လၢ ယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်ဒီး တလဲၤသဒၣ်ဘၣ်နၤဘၣ်. ပျံၤတၢ်တဂ့ၤဒီး ဘၣ်ယိၣ်တၢ်တဂ့ၤ. လံာ်စီဆှံတဆၢအံၤန့ၣ် မ့ၢ်လံာ်စီဆှံလၢ အဝဲဒုးသ့ၣ်နီၣ်ထီၣ်က့ၤပှၤ ဟ့ၣ်ဂံၢ်ဟ့ၣ်ဘါပှၤ ဒ်သိးပကအိၣ်မူ